Happy New Year နီၤ, Happy New Year နီၤ. အဝဲပကဘၣ်သးခုလၢပချုးန့ၣ်ကဒီး 2023 နီၤ, အဝဲလါထီၣ်တသီလံ. အဃိန့ၣ်ဒီး နံၣ်လီၢ်လံၤလၢအပူၤကွံာ်လၢ 2022 ဒီး ပိာ်မူပလဲၤခီဖျိဒီး တၢ်လၢပကဘၣ်ကွၢ်ဆၢၣ်မဲာ်ဒီးလဲၤခီဖျိဒီး တဘျီဘျီဒီးကမုာ်, တဘျီဘျီဒီးဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဆိကမိၣ်ဆိကမး ဒုဒီးကအိၣ်ဝဲ. အဃိန့ၣ်နာ်က့ဒီး ပမူဒီးပလဲၤခီဖျိဘၣ်လၢ ပချုး 2023 န့ၣ်ဒီး သးအိၣ်ဆၢဂ့ၤဆၢဝါက့ၤယပှၤကလုာ်လၢဟီၣ်ခိၣ်ဒီဘ့ၣ်လီၤနီၤ. အဝဲန့ၣ်မ် 2023 လၢနံၣ်သီလါသီကဟဲစိာ်န့ၢ် ယပှၤကလုာ်တၢ်အဲၣ်တၢ်ကွံတၢ်ဃူတၢ်ဖိး, အဝဲတၢ်အီၣ်ကုၢ်အီပှဲၤ တၢ်အိၣ်ဆူၣ်အိၣ်ချ့ တၢ်သူၣ်မံသးမုာ်, အဝဲ 2023 န့ၣ်ဒီး အဝဲ ပကညီဒီကလုာ်န့ၣ်ဒီး ပကအိၣ်က့ၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, အဝဲန့ၣ်ဒီးမ့ၢ်ဖုကဘုးအတၢ်ဆၢဂ့ၤဆၢဝါလၢတနံၤညါအံၤလီၤ. အဃိန့ၣ်ဒီး တၢ်ဆၢဂ့ၤဆၢဝါသ့ၣ်တဖၣ်အံၤဒုဒီး အဲၣ်ဒိးတဲက့ၤဒ်အံၤနီၤ, သနာ်က့ဒ်လဲၣ်အံၤလီၤက့ၤနီၤ, ပလၢခံန့ၣ်ဒီး ယကဆၢဂ့ၤဆၢဝါလၢတၢ်သးဝံၣ်ဖိ တစဲးဖိလီၤတအါဘၣ်နီၤ, တမ့ၢ်တၢ်အါဘၣ်, တၢ်သးဝံၣ်တကဲဘၣ်မး. အဃိန့ၣ်ဒီး အဝဲ အဲၣ်ဒိးတဲဒ်အံၤနီၤ, လီၤလီၤဆီဆီပှၤလၢ အတဲကတိၤတၢ်လၢတဂိာ်တသီၣ်လၢတဲဝဲ နမၤလၤကပီၤခရံာ်အိၣ်ဖျဲၣ်န့ၣ် တမ့ၢ်တၢ်လၢအဘၣ်ဘၣ်, တမ့ၢ်တၢ်မ့ၢ်တၢ်တီဘၣ်, တမ့ၢ်တၢ်လၢ ဘၣ်ဘျိးဘၣ်ဒါဘၣ်, တဘၣ်ဒီးတဘၣ်ဒီးဆိဒၣ်ဝဲ, ပှၤလၢမၤဘၣ်ညါမၤလီၤ, ပှၤလၢအတမၤဘၣ်ညါဒီး နဘၣ်သ့ၣ်ညါပှၤကျါန့ၣ် ပှၤတနာ်တၢ်ဘၣ်နီၤ. ပှၤဟီၣ်ခိၣ်ဖိဒီးအဒ်န့ၣ်အိၣ်ဂၤတကလုာ် ပှၤကညီဖိ, ဒီးနမၤနံၤအိၣ်ဖျဲၣ်ဧါဒီးတဲဝဲတဂ့ၤဂ့ၤ, ဒီးနမၤနမိၢ်ပၢ်သူၣ်က့သးပှၢ်ပှၤသံဒီးနမၤ ဘူၣ်ထီၣ်က့ၤနမၤတၢ်သ့ၣ်နီၣ်ဒီးတဲဝဲ အတဘၣ်, ဒီးမ့ၢ်တဘၣ်နီတပူၤန့ၣ်ဆိလီၤ. ဒီးအဝဲဒၣ်တၢ်မ့ၢ် အဝဲမ့ၢ်လါပျုၤလါ December န့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤလီၤနီၤ, ပတတဲလၢအါအါဘၣ်, ပတဲလၢကဲတၢ်ထီဒုၣ်ထီဒါလီၤ တၢ်သ့ၣ်တဖၣ်အံၤဒီး ပကတိၤဒ်န့ၣ်သ့ၣ်တဖၣ်ဒီး ပတယၣ်တဘၣ်ဘၣ်နီၤ. တဲခီဒုးတဲဝဲသးဘါမုၢ်ဃုနံၤ သးကဲမုၢ်နွံနံၤဖိသးဘါသန့ၤနီၤ, ဒီးတဲဆါက့ၤအခိၣ်အနၢ်နီၤ, တဲဆါက့ၤအခိၣ်အနၢ်န့ၣ်အိၣ်, ပှၤသ့ၣ်တဖၣ်န့ၣ် ယဆိကမိၣ် အလဲၤတတုၤလၢသရိာ်ဘၣ်, အလဲၤတတုၤလၢသရိာ်ဘၣ်အဃိန့ၣ် အဝဲန့ၣ်ဒီး အတၢ်ကတိၤဒီးသီၣ်ဝဲဒ်လဲၣ်, သီၣ်ဝဲဒ်န့ၣ်, အဃိန့ၣ်ဒီး ပမ့ၢ်တဲအါဒီးကကဲထီၣ်တဂ့ၤဘၣ်မး. အဃိန့ၣ်ဒီး ပကတဲတ့ၢ်မးနီၤ, ပကဲထီၣ်ပှၤကညီန့ၣ် ပမဲာ်ချံအိၣ်ပထံၣ်တၢ်နီၤ, ပမဲာ်ချံအိၣ်ပထံၣ်တၢ် ပသးအိၣ်လၢပကဘၣ်ဆိကမိၣ်ဒီးပဘၣ်ပဲာ်ထံနီၤဖးတၢ်နီၤ. အဝဲန့ၣ်လၢပှၤမဲာ်တထံၣ်ဒၣ်လဲာ်န့ၣ် အသးတမူအိၣ်ဒ်န့ၣ် ပှၤကိးလၢပှၤသးကပီၤဖိအသးဆါ. အဃိန့ၣ် အဝဲန့ၣ် ပမဲာ်ချံအိၣ်နီၤ, ပမဲာ်ချံအိၣ်ဒီး ပထံၣ်တၢ်လံနီၤ, ပထံၣ်တၢ်လံနီၤ, ပသးမ့ၢ်တကပီၤ ပသးမ့ၢ်ခံးန့ၣ် ပတကဲထီၣ်ဒ်ပှၤကညီလၢဒိဂ့ၤတဲာ်ဘၣ်ဘၣ်နီၤ. အဃိန့ၣ် ပမဲာ်ချံအိၣ် ပနၢ်ပူၤအိၣ်နီၤ, ပသးအိၣ် ပက့ၤပဂီၤခဲလၢာ်ခဲဆ့လီၤနီၤ. တမ့ၢ်ထဲပကပာ်ဒိၣ်ပာ်လုၢ်ပာ်ပှ့ၤထဲပကိာ်ပူၤတဆိလၢ ပအဲၣ်ဒိးတဲန့ၣ်ပတဲသ့နီၤ, အဝဲန့ၣ်ဒ်တမ့ၢ်ကျဲလၢအဘၣ်ဘၣ်နီၤ. အဃိန့ၣ် ပှၤလၢအထီဒုၣ်ထီဒါတၢ်လၢအထံၣ်ဝဲတကြၢးတဘၣ်န့ၣ်န့ၣ်သ့ၣ်တဖၣ်ညါဒီး ယဲၢ်ဒီးအဖျိလၢ ဖုဖုစဲးထဲချီစဲးထဲချီ ဒီးပှၤလၢအမၤဝဲဒီးမၤဝဲ တဘၣ်နီတမံၤဘၣ် မၤဝဲ မၤတၢ်ဃီဝဲဃီ, ပှၤတဂၤလၢပှၤတၢ်စူၢ်တၢ်နာ်တၢ်ဘူၣ်တၢ်ဘါ ပှၤတဂၤလၢပှၤသးအဲၣ်ဒိးန့ၣ် တၢ်ခွဲးတၢ်ယာ်လီၤ. အဃိန့ၣ် တၢ်သ့ၣ်တဖၣ်န့ၣ် တၢ်လၢာ်ဘူၣ်လၢာ်စ့ၤအိၣ်ခဲလၢာ်ခဲဆ့လီၤနီၤ. ပှၤလၢအထီဒါတၢ်ဒ်န့ၣ်သ့ၣ်တဖၣ် တဲလၢတကြၢးတဘၣ် မၤသ့ၣ်ညါပှၤကျါန့ၣ် ပှၤပံဒံနီၤ အတအဲၣ်ဒိးမၤလၤကပီၤတၢ်မနုၤမနုၤ တအဲၣ်ဒိးမၤလၢာ်ဘူၣ်လၢာ်စ့ၤဘၣ်နီၤ. အဃိန့ၣ် ပှၤသ့ၣ်တဖၣ်န့ၣ် နဘၣ်သ့ၣ်ညါဟီၣ်ခိၣ်အံၤမ့ၢ်ပှၤပံဒံဖိလီၤ. အဃိန့ၣ် အတၢ်နာ်တအိၣ်ဘၣ် အခိၣ်အနၢ် အနီၢ်ခိနီၢ်စၢ် နီၢ်ခိနီၢ်သးတအိၣ်ဘၣ်. အဃိန့ၣ် ဒ်လဲၣ်ဂ့ၤဒ်လီၢ်ဂ့ၤလီၤ ယအဲၣ်ဒိးတဲပှဲၤလီၤနီၤ. မ့ၢ်တဲအါဒီးအါမးကၢလီၤ. အဃိန့ၣ်ဒီး ပကတဲတ့ၢ်မး ပဒီပုၢ်ဒီဝဲၢ်လၢအတဲတၢ်ဒ်န့ၣ်သ့ၣ်တဖၣ်ဒီး 2023 နံၣ်ထီၣ်လံ. အဃိန့ၣ် တၢ်လၢသုတဲအီၤသ့ၣ်တဖၣ် သုတၢ်ဆိကမိၣ်ဆိကမးသ့ၣ်တဖၣ်န့ၣ်ဒီး ပာ်တ့ၢ်ကွံာ်အီၤ အိၣ်မူဂ့ၤတၢ်အိၣ်မူလၢအသီတစဲးခံဒံးဘၣ်နီၤ. အဃိန့ၣ် ပှၤလၢမၤဝဲန့ၣ်ဒီး မၤဒၣ်ဝဲဒ်အကျိာ် လၢအတၢ်သူၣ်အိၣ်သးအိၣ် တၢ်ပာ်ဖျါထီၣ်တၢ်မၤလၤကပီၤတၢ်တမံၤတမံၤ နံၣ်နံၣ်ထီၣ်သီမနုၤမၤလၤကပီၤဝဲ, ယဆိပှၤလၢအတဲတၢ်ဒ်န့ၣ်သ့ၣ်တဖၣ်ဒီး နံၣ်ထီၣ်သီနာ်က့ အတမၤလၤကပီၤဝဲဘၣ်နီၤ, အတတူၢ်လိာ်ဝဲ, အတတူၢ်လိာ်ခီၣ်ဆၢဘၣ်. မ့ၢ်ဒၣ်ပှၤအိၣ်မူလၢပှၤဟီၣ်ခိၣ်ဖိတကလုာ်လၢ အိၣ်မူဒၣ်ဝဲလၢအကစၢ်အကျိၤအကျဲလီၤ. အဃိန့ၣ်ဒီးနာ်က့ မုၢ်တနံၤတၢ်မူတၢ်သးမ့ၢ်ကတၢၢ်ကွံာ်လၢအဂီၢ်ဒီး ယဆိကမိၣ် အဝဲတၢ်န့ၣ် ပတဲတ့ၢ်မး ပတၢ်ပှၤတဲ ထိၣ်သူအိၣ်ဒီးအတကိး ဆီဝါအိၣ်ဒီးအတကိးလီၤနီၤ. အဃိန့ၣ် တၢ်လီၢ်တၢ်ကျဲ လၢဝဲပမ့ၢ်က့ၤအိၣ်တၢ်လီၢ်တတီၤတီၤန့ၣ် ပလီၢ်အိၣ်လီၤ. သုဝဲနာ်က့ဒီး သုလီၢ်အိၣ်လီၤ. အဃိန့ၣ်ဒီး တၢ်ကီတၢ်ခဲဒ်ယဒွးတအိၣ်ဘၣ်. မ်တခါလၢ ပအိၣ်မူဒီးဆၢကတီၢ်ဒီး တဲဆူတဲဆါ တဲဟးဂူာ်တဲဟးဂီၤဃီ တၢ်ဘူၣ်တၢ်ဘါ ပ ပှၤကညီဖိအတၢ်စူၢ်တၢ်နာ်တဂ့ၤနီၤ. အဃိန့ၣ် လါ December တလါဒီး ပတတဲလၢအဂ့ၤဘၣ်မး လါပျုၤတလါန့ၣ် ပမ့ၢ်တဲန့ၣ် ကထီမကၢလီၤ. အဃိန့ၣ်ဒီး လၢခံတတဲဘၣ်စၢၤပှဲၤလီၤမး လၢခံန့ၣ်မ့ၢ်သီၣ်မ့ၢ်သဲဒ်န့ၣ် ယကတဲဒ်မး ယကတဲဒ် တၢ်လၢတဘၣ်ဘၣ်ဒီး မုၢ်ဆူၣ်မုၢ်သးဘၣ်ဒီးပဘၣ်တဲ. အဃိန့ၣ်ဒီးပမ့ၢ်တဲ ပတဲလၢပဘါမုၢ်နွံနံၤ ပမ့ၢ် အဝဲပမ့ၢ် မုၢ်ဃုနံၤဖိသနံၤဖိလီၤ. ဒီးပတဲဆါက့ၤပခိၣ်ပနၢ်ဒ်န့ၣ်ဒီး တမ့ၢ်တၢ်လၢအဘၣ်စ့ၢ်ကီးဘၣ်နီၤ. အဝဲန့ၣ် အဃိန့ၣ် တုၤမ့ၢ်ဘါမုၢ်ဃုနံၤဂ့ၤဂ့ၤလီၤနီၤ, နီၢ်ဆီဆီပှၤလၢအိၣ်ဒီးတၢ်ဘူၣ်တၢ်ဘါသ့ၣ်တဖၣ်နီၤ, သုမ့ၢ်တဲဆါသုတၢ်ဘူၣ်တၢ်ဘါ သုမ့ၢ်တဲဆါသုခိၣ်သုနၢ်န့ၣ် အတသ့ကီးစ့ၢ်ကီးဘၣ် တမ့ၢ်တၢ်လၢအဂ့ၤဘၣ်နီၤ. သရၣ်ဒိၣ်ဂ့ၤ တၢ်အိၣ်ဖှိၣ်သရၣ်ဂ့ၤ နကွဲဘူၣ်ကွဲဘါတၢ် နကွဲမုာ်အီၤန့ၣ် တၢ်မၤဘူၣ်မၤတီၢ်နဟ့ၣ်အီၤမ့ၢ်တကဲနာ်က့ အတတဲအါဝဲဘၣ်. တမ့ၢ်အဃ့ဆိဝဲဘၣ်. တၢ်မၤဘူၣ်မၤတီၢ်န့ၣ် မ့ၢ်တၢ်သးအိၣ်လီၤနီၤ. နကကတဲာ်ကတီၤ တၢ်မၤဘူၣ်မၤတီၢ်လံာ်ဒၢဖိတဖျၢၣ် နကဟ့ၣ်လီၤတၢ်အိၣ်ဖှိၣ်သရၣ်န့ၣ်ဒီး အကတူၢ်လိာ်ခီၣ်ဆၢနၤလီၤ. ခီဖျိလၢတၢ်သူၣ်အိၣ်သးအိၣ်လီၤန့ၣ် နမ့ၢ်တဟ့ၣ်အီၤန့ၣ် အတတဲတၢ်နီတမံၤဘၣ်. နာ်က့နမ့ၢ်တဟ့ၣ်အီၤဃီဒီး ခီပညီ အဝဲန့ၣ်နဟ့ၣ်လီၤတၢ်တကဲဘၣ်န့ၣ် တၢ်လၢနကဘၣ်ဒိးန့ၢ်နာ်က့န့ၣ်ဒီး အဝဲန့ၣ်ဒုး ပတတဲလၢညီအါအါဘၣ်နီၤ. အဃိန့ၣ်တမ့ၢ်လၢတဲဆူးတဲဆါဘၣ်နီၤ. ကဲပှၤခိၣ်ဖိန့ၣ်ဒီး တလိၣ်ဃီလၢပကဘၣ်တဲတၢ်, တၢ်လၢနီၢ်သးန့ၣ် အဝဲမၤဃူမၤဖိးက့ၤတၢ်, မၤဃူမၤဖိးက့ၤတၢ်. ပမ့ၢ်တနၢ်ပၢၢ်လၢနီၢ်သးန့ၣ် နီၢ်သးန့ၣ် ပမ့ၢ်တမၤဃူမၤဖိးဘၣ် မ့ၢ်နီၢ်ခိန့ၣ် အယံၤဒိၣ်ထီၣ်ဒိၣ်ထီၣ်လီၤနီၤ. အဃိန့ၣ် ပကဘၣ်သ့ၣ်ညါနီၤ. ဒ်လဲၣ်ဂ့ၤဒ်လီၤဂ့ၤဒီး တဲဘၣ်စၢၤပှဲၤဒီး ကဆၢဂ့ၤဆၢဝါလိာ်က့ၤပသးလၢ အဝဲနံၣ်သီလါသီနီၤ, နံၣ်သီလါသီတၢ်သးဝံၣ်ဖိ တစဲးဖိလီၤနီၤ. ဒီးယကသးဝံၣ်အီၤတဝီခံဝီဒီးတဲတသ့ဘၣ်နီၤ, ဒီးကနၣ်ကွၢ်နီၤ, ကနၣ်ကွၢ်နီၤ. ယဆိကမိၣ်ဒုးကကဲထီၣ်တၢ်သူၣ်မံသးမုာ်နီၤ လၢ ပှၤလၢအသးလီၤမ့ၢ်လီၤပလိာ်ဒီးဖုကဘုးသ့ၣ်တဖၣ်န့ၣ်မး, မ့မ့ၢ်လၢအသးမ့ၢ်တလီၤပလိာ်ကျါဒုးဒီး တဲတသ့ဘၣ်မး နာ်က့ တအိၣ်လၢပမူပဒါဘၣ်နီၤ. အန့ၣ်ခါဒုးဒိးသန့ၤအသးလၢ ပတဂၤဘၣ်တဂၤလီၤနီၤ. ဖဲ ပကလဲၤတၢ်သးအံၤနီၤ ကနၣ်ကၢ်ကွၢ်နီၤ. သးခု, သးခု, နံၤလီၤလံပူၤကွံာ်လံ. သးခု, သးခု, ယပှၤကလုာ်ခဲလၢာ်, တၢ်ဘူၣ်တၢ်ဘါ မ့ၢ်လီၤဆီသနာ်က့, ပမ့ၢ်ကညီတကလုာ်ဃီ သးခု, သးခု, နံၤလီၤလံပူၤကွံာ်လံ. သးခု, သးခု, ယပှၤကလုာ်ခဲလၢာ်, တၢ်ဘူၣ်တၢ်ဘါ မ့ၢ်လီၤဆီသနာ်က့, ပမ့ၢ်ဆွံကယံၤဒ်သိးသိး. အသီတဝီနီၤ. သးခု, သးခု, နံၤလီၤလံပူၤကွံာ်လံ. သးခု, သးခု, နံၤအသီဟဲတုၤလံ. တၢ်ဘူၣ်တၢ်ဘါ မ့ၢ်လီၤဆီသနာ်က့, ပမ့ၢ်ခရံာ်ဖံးဖိဒ်သိးသိး. Happy New Year, Happy New Year.